ကဲ အိၣ်ဆူၣ်အိၣ်ချ့ကိးဂၤဒဲး သမူသကိးသ့ၣ် ထံၣ်လိာ်သးဒီးယၤလၢ Karen Knowledge Talk Channel နီၤ. အသီတဘျီတနံၤညါအံၤလၢလါမ့ၤ 25 သီ 2026 ဟါလီၤခီ တၢ်ကစီၣ်န့ၣ်လီၤ. ဒီးတၢ်ကစီၣ်တဘိအံၤန့ၣ် ယဃုထၢဝဲဒၣ်တၢ်ဂ့ၢ်ခိၣ်တီ ယကတဲဘၣ်ဃးဝဲဒၣ်လၢ Ukraine Russia ဒီးယကတဲဘၣ်ဃးဝဲဒၣ်လၢ Russia အ Oreshnik အ missile hypersonic တခါအံၤအဂ့ၢ်အါထီၣ်တစဲးဖိ ဒီးတၢ်ဘၣ်ထွဲဘၣ်ဃးလၢတၢ်ဒုးတၢ်ယၤခံကပၤလၢာ်မ့ၢ်နီၤ. ဖဲအံၤန့ၣ် သမူသကိးသ့ၣ် ဒ်သိးမဟါကအု ပတဲဝဲဒၣ်ဖဲလါမ့ၤ 24 သီအနံၤန့ၣ် မ့ၢ်ဝဲဒၣ် လွံၢ်ဘျီတဘျီလၢ Russia န့ၣ် အသူဝဲဒၣ် missile တခါလၢပကိးဝဲဒၣ် Oreshnik မ့ၢ်နီၤ. ဒီးမျိာ်လၢအဂၤန့ၣ် ပတဲဝဲဒၣ်မ့ၢ်လၢခ့စီနီၤ, ဘီန့ၣ် အဝဲကိးဝဲဒၣ်လၢမတၤလဲၣ် တဘျုးမံၤညါ ဖဲဖဲအံၤဒ်န့ၣ် ပတဲဝဲဒၣ်လၢ Oreshnik န့ၣ် အဝဲလီၤဆီန့ၢ်ဘၣ်ဂၤတစဲးဖိနီၤ. 6636 မ့ၢ်နီၤ, 6636 န့ၣ် စံးဒၣ်န့ၣ် အဝဲမ့ၢ်ခးဝဲဒၣ်တဖျၢၣ်န့ၣ် ဖဲမဟါကအုပတဲလၢ အခိၣ်သၣ်ဃံကဟဲပြးထီၣ်အသးန့ၣ် ဃုဖျၢၣ်, သနာ်က့လၢတၢ်ဃုဖျၢၣ်အကျါန့ၣ် အိၣ်ဒံးဃုဖျၢၣ်ဒံးမ့ၢ်နီၤ. တၢ်ဃုဖျၢၣ်အကျါအိၣ်ဒံးဃုဖျၢၣ်စံးဒၣ်န့ၣ်ဟီဒ်န့ၣ် ဃုဖျၢၣ်, အဝဲဃုဖျၢၣ်ဃုဖျၢၣ်န့ၣ် မျိာ်လၢအဟးထီၣ်ဒီးဟဲလီၤတဲာ်ဝဲဒၣ်တဖျၢၣ်န့ၣ် ကအိၣ်ဝဲဒၣ် ပဖျၢၣ်လဲၣ် 36 ဖျၢၣ်, အဃိန့ၣ် မ့ၢ်တၢ်လၢအကိးဝဲဒၣ်လၢ defense နီၤ, Patriot လၢအဝဲ Hamas သ့ၣ်တဖၣ်န့ၣ် ကခးပိၢ်ဖးဝဲဒၣ်အဂီၢ်န့ၣ်လီၤ. ဖဲသုထံၣ်ဝဲဒၣ်လၢ video အပူၤအသိးန့ၣ်မ့ၢ်နီၤ ဒ်သိးပတဲန့ၣ်, ဒီးအဝဲန့ၣ်မ့ၢ်အဲၣ်ဒိးခးတၢ်န့ၣ် ခးဝဲဒၣ်တၢ်အယံၤန့ၣ် တုၤဝဲဒၣ်လၢအကံလိ 3000 ဆူ 5500 ကံလိမံးနံးန့ၣ်လီၤ. အချ့အီၤဒ်န့ၣ် Mach 10, Mach 10 န့ၣ် ချ့န့ၢ်ဒံးဝဲဒၣ်အကလုၢ်န့ၣ် အစး 10 န့ၣ်လီၤ. ဒီးအဝဲဟဲနီၤ တုၤလၢအဝဲမ့ၢ်ဟဲလံဘျီန့ၣ် ကပျဲလီၤဝဲဒၣ်အခိၣ်သၣ်ဃံဃုဖျၢၣ်, ဒီးလၢအခိၣ်သၣ်ဃံဃုဖျၢၣ်န့ၣ်န့ၣ် ဟဲလံန့ၣ်န့ၣ် တဖျၢၣ်ဒၣ်ဝဲစံးစံးန့ၣ် အါထီၣ်ကဒီးဝဲဒၣ်ဃုဖျၢၣ်အဃိန့ၣ် လီၤတဲာ်တဘျီ 36 ဖျၢၣ်, ကဲခဲခဲန့ၣ် ကဲ Patriot နီၤ defense လၢအဝဲခးပိၢ်ဖးထီၣ်အသးန့ၣ် ခးပိၢ်ဖးဝဲဒၣ်မျိာ်န့ၣ် တခီတဖျၢၣ်လီၤနီၤ. Patriot အချံန့ၣ် တမ့ၢ်လၢဟးထီၣ်တဖျၢၣ်ဃီဒီး ကပြးထီၣ်သးဃုဖျၢၣ် 36 ဖျၢၣ် အကဲကဲန့ၣ်တအိၣ်ဘၣ်နီၤ. အမ့ၢ်အိၣ်ကဲန့ၣ် ဘၣ်ဖျၢၣ်နၤ တခီတဖျၢၣ်ဒုးကတိၤကီၢ်လိာ်သးဒ် ဘၣ်သ့ၣ်လီၤတဲာ်ဝဲဒၣ်လၢ အဝဲ Ukraine အကီၢ်ပူၤတတုၤဘၣ်. လၢခီဖျိသးလၢအဟဲဒၣ်န့ၣ် ဃုဖျၢၣ် 36 ဖျၢၣ် ဘၣ်သဂၢၢ်ဒီး Patriot လၢဟးထီၣ်တဖျၢၣ်န့ၣ် ဟးထီၣ်တထံၣ်တဖျၢၣ်လီၤဒီး လၢနဒိၣ်ဟးထီၣ်တထံၣ် 36 ဖျၢၣ်ညါန့ၣ် အဘၣ်သဂၢၢ်လိာ်သးအဃိန့ၣ် တညီဘၣ်. ဒီးအဂၤတမံၤန့ၣ် Oreshnik န့ၣ် Russia နီၤ အကစၢ်တဲဝဲဒၣ် အကစၢ်လၢ Russia မ့ၢ်ဧါ Putin န့ၣ် တဲဝဲဒၣ်လၢ မ့ၢ်စ့ၢ်ကီးဝဲဒၣ်မျိာ်တကလုာ်လၢ တၢ်လူၤဖီၣ်အီၤတဘၣ်ကကြီဘၣ်. အဲၣ်ဒိးမျိာ်တကလုာ်လၢအပလဲၤသးမ့ၢ် ဒ်သိးသုထံၣ်ဝဲဒၣ်လၢ video အပူၤအသိးန့ၣ် ယကသုကဒါက့ၤတစဲးဖိနီၤ ပကကွၢ်သကိးဖဲအံၤ ကဲ အဝဲန့ၣ်ဟဲလံနီၤ, အဝဲမ့ၢ်ဟဲန့ၣ်န့ၣ် Oreshnik ဟဲနီၤ, Oreshnik ဟဲဝဲဒၣ်ဖဲဖဲတၢ်တပၤအံၤ, ဒီးလၢန့ၣ်န့ၣ် Patriot နီၤ ဟးထီၣ်ဝဲဒၣ်နီၤ, Patriot နာ်က့န့ၣ် ဟးထီၣ်ဝဲဒၣ် ဖဲလၢဟးထီၣ်ဝဲဒၣ်ဖၢမုၢ်န့ၣ်နီၤ, ဟးဝဲဒၣ်ကဲအဃိန့ၣ် အဝဲလဲၤတ့ၢ် အဝဲဒၣ် Oreshnik န့ၣ် ပလဲၤသး, အဃိန့ၣ် အဝဲတဘၣ်နီၤ အဝဲဟဲဝဲဒၣ်က့ၣ်ကူကူက့ၣ်ကူကူကဲန့ၣ် ဒီးလၢ Patriot န့ၣ် ယူၤထီၣ်ဝဲဒၣ်ကလီကလီလီၤ. Patriot ဟးထီၣ်တဖျၢၣ်န့ၣ်လၢအကကွဲၢ်နီၤ dollar လၢအကကွဲၢ်သမူသကိးသ့ၣ်, အဃိသတးန့ၣ်ဒီး လၢတၢ်ဂ့ၢ်ဝဲအံၤန့ၣ်နီၤ ထံဂုၤကီၢ်ဂၤ Europe NATO ဘၣ်ဆိကမိၣ်ဝဲဒၣ်လၢ Russia အမျိာ်တခါအံၤအဂ့ၢ်န့ၣ်လီၤ. ဒီးအါန့ၢ်အန့ၣ်န့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ် ဒ်သိးပတဲန့ၣ်မ့ၢ်နီၤ, NATO သ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢဆူမဲာ်ညါ လၢ Russia မ့ၢ်ခးအဝဲသ့ၣ်ဒီး အ Oreshnik တခါန့ၣ်ဟီန့ၣ် အဝဲသ့ၣ်နာ်က့န့ၣ် အ defense လၢ အလီၤတိၢ်လီၤဆီ လၢကခိးသဂၢၢ်ဝဲဒၣ် Oreshnik တခါအံၤအခိၣ်နာ်က့န့ၣ် တအိၣ်ဘၣ်. Euro နာ်က့ဒီး အိၣ်ဒီးအဝဲသ့ၣ်ကစၢ်လၢအ defense လၢအမၤတၢ်တမီၢ်မီၢ်ဒီး Patriot သ့ၣ်န့ၣ်လီၤ. Patriot န့ၣ် အဂ့ၤတၢ်လၢအမဲရကၤတၢ်စ့ၢ်ကီး THAAD မ့ၢ်ဂ့ၤနီၤ, လၢကဘၣ်သဂၢၢ် ဘၣ်မနုၤလဲၣ်, မုၢ်မဆါတနံၤညါအံၤန့ၣ် ပမ့ၢ်က့ၤကွၢ်က့ၤဝဲဒၣ်န့ၣ် သမူသကိးသ့ၣ်နီၤ, တ တၢ်ဒုးလၢ drone နီၤ, တၢ်ဒုးလၢ drone ဒ်သိးပတဲန့ၣ် drone သ့ၣ်တဖၣ်န့ၣ်က့န့ၣ် ဟဲတဘျီန့ၣ် တမ့ၢ်အဘ့ၣ်တဆံခံဆံဘၣ်နီၤ, Russia မ့ၢ်ပျၢ်ဝဲတဘျီဘျီန့ၣ် လၢအကယၤ, ဒီးနကွၢ် Iran န့ၣ်က့ မ့ၢ်ပျၢ်ဝဲတဘျီဘျီန့ၣ် လၢအကယၤ ဒီး မျိာ်ဖးဒိၣ်လၢအပှ့ၤဒိၣ်လၢအဂ့ၤဒ်သိးလၢပကိးဝဲဒၣ် THAAD မ့ၢ်ဂ့ၤ Patriot မ့ၢ်ဂ့ၤန့ၣ် အမ့ၢ်ခးထီၣ်တၢ်န့ၣ် အကတၢၢ်လိာ်သး, လၢန့ၣ်တဒူၣ်န့ၣ် ဟးထီၣ်တဖျၢၣ်န့ၣ် တကကွဲၢ်ခံကကွဲၢ်, လၢန့ၣ်န့ၣ်တဒူၣ်ဟဲတဖျၢၣ် ပှၤဝဲပှၤခးထီၣ်တဖျၢၣ်နီၤ အခိၣ်သၣ်ဃံပြးသး36ဖျၢၣ် ပတဲအဒိဘူးကတၢၢ် Oreshnik တခါန့ၣ် န Patriot မ့ၢ်မၤတၢ်တဘျီဃီ36ဖျၢၣ်လၢကခးပိၢ်ဖးဒၣ်လၢကဒီသဒၢဒၣ်ထံအကီၢ်အဂီၢ်န့ၣ် နက့ၤထိၣ်သတြီၤဝဲတၢ်လၢဘူၣ်လၢက့န့ၣ် မတဂၤရှုံးမတဂၤနၢၤလဲၣ်မ့ၢ်နီၤ, ပှၤလၢအဒွးတၢ်ဘၣ်ကျါ က့ၤဒွးက့ၤအီၤသ့လီၤမ့ၢ်နီၤ အအံၤတခါ, အဃိသတးန့ၣ်ဒီး NATO ထံကီၢ် မ့ၢ်ဂ့ၤ ပှၤလၢအပာ်လီၤသးလၢထံကီၢ်လၢအအိၣ်ဒီးတၢ်စုတၢ်ဝဲၤလၢအဂ့ၤမ့ၢ်ဂ့ၤန့ၣ် မုၢ်မဆါတနံၤညါအံၤန့ၣ် ပြၢလီၤသး မ့ၢ်ညါဒ်သိးပတဲ ပြၢလီၤသးတရူးမ့ၢ် အမဲရကၤ Russia ပြၢလီၤသးတဂၤကၢ်တၢ်ဂ့ၤ တဂၤကၢ်တၢ်ဂ့ၤနီၤ, တဂၤဂၤလၢတ့ထီၣ်ဝဲဒၣ်ဒ်သိးလၢကဂ့ၤန့ၢ်ပှၤဂၤ ဒ်သိးပှၤသုဟဲမၤတဂ့ၤ ဒ်သိးကဟးမၤနၢၤအပှၤကညီကန့ၢ်, တဂၤဂၤတ့ပြၢလီၤသးလၢတၢ်စုတၢ်ဝဲၤလၢအဂ့ၤ, အဃိန့ၣ် တၢ်တ့ပြၢလီၤသးလၢတၢ်စုတၢ်ဝဲၤလၢအဂ့ၤန့ၣ် အဂ့ၤန့ၣ် ကျိမျိာ်လၢအကဟဲန့ၣ် အဂ့ၤထဲလဲၣ် အအၢထဲလဲၣ် အဒိၣ်ထဲလဲၣ်န့ၣ် ကျိတၢ်ဒီသဒၢ defense မျိာ်လၢချံဟးထီၣ်သနာ်က့န့ၣ် ကဘၣ်ဂ့ၤထီၣ်စ့ၢ်ကီးဝဲဒၣ်န့ၣ်လီၤ. မၤဟဲ36ဖျၢၣ်န့ၣ် နဟးထီၣ်တဖျၢၣ်လၢလီၢ်တခီနၢ်နၢ်လီၤဒီးတကဲထီၣ်ဘၣ်နီၤ. အဃိသတးန့ၣ် ခဲခဲအံၤန့ၣ် အဝဲ ကီၢ်မုၢ်နုာ်ထံကီၢ်လၢအအိၣ်ဒီး technology တၢ်ကူၣ်ဘၣ်ကူၣ်သ့လၢတ့ဝဲဒၣ်မျိာ်တ့ဝဲဒၣ်စုတၢ်ဝဲၤသ့ၣ်တဖၣ်န့ၣ် ကဘၣ်စးထီၣ်ဆိကမိၣ်ဝဲဒၣ်လၢကဲ မျိာ်တဖျၢၣ်မ့ၢ်ဟဲဒၣ်အခိၣ်ဖျၢၣ်ဝဲဒီးယဲနာ်က့ ယ defense အမျိာ်လၢအခိၣ်သၣ်ဃံဟးထီၣ်နာ်က့ ယကဘၣ်သူအီၤစ့ၢ်ကီးဝဲဒၣ်လၢ ဟးထီၣ်ဝဲဒၣ်အဖျၢၣ်အါစ့ၢ်ကီးလၢယကဒီသဒၢဝဲဒၣ် ယကီၢ်မ့ၢ်ဂ့ၤ ဒီသဒၢဝဲဒၣ် တၢ်လီၢ်လၢအဝဲသ့ၣ်ဆီလီၤဃာ်ဝဲဒၣ်န့ၣ်မ့ၢ်ဂ့ၤမ့ၢ်နီၤ. ဒီးပမ့ၢ်က့ၤကွၢ်က့ၤန့ၣ် သမူသကိးသ့ၣ် အကံလိ 3800 န့ၣ် အမ့ၢ်သးခးဝဲဒၣ် Euro န့ၣ် အ့စ့လီၤ. အမ့ၢ်သးခးဝဲစါ ဒီးဒ်သိးတၢ်ကစီၣ်ပာ်ဖျါဝဲဒၣ်အသိးန့ၣ် အဝဲဒၣ် Euro ထံကီၢ်လၢ NATO ထံကီၢ်လၢ Euro သ့ၣ်တဖၣ်န့ၣ် ဘၣ်ဆိကမိၣ်ဒၣ်ဘၣ်ပျံၤတၢ်ထီဘိလီၤ. စးထီၣ်အသးတၢ်ဒိတၢ်တဲာ်လၢ Ukraine တမီၢ်မီၢ်အံၤန့ၣ် ဆူမဲာ်ညါမ့ၢ်အနံၣ်ပှဲၤနံၣ်ပှဲၤနံၣ်န့ၣ် ဘၣ်ယိၣ်ဝဲဒၣ်လၢ Russia ကခးဝဲသ့ၣ်က့ၤ အဃိန့ၣ် ဘၣ်ဆိကမိၣ်ထီၣ်စ့ၢ်ကီးဝဲဒၣ်လၢမျိာ်တခါအံၤအဂ့ၢ် ဒီးအကံလိသၢကထိတုၤလၢယဲၢ်ကထိယဲၢ်ကယၤန့ၣ် နခးဝဲဒၣ် Euro ကီၢ်တပၣ်န့ၣ်န့ၣ် ဖဲလဲၣ်တဘ့ၣ်လဲၣ်န့ၣ် အအဲၣ်ဒိးခးဝဲဒၣ်န့ၣ် ခးဝဲဒၣ်တုၤအ့စ့စ့လီၤ သမူသကိးသ့ၣ်. ဒီးမ့မ့ၢ်ဝဲဒၣ်တဲဝဲဒၣ်ကဲအံၤနီၤ အမ့ၢ်အဲၣ်ဒိးခးဝဲဒၣ် Euro ထံကီၢ်လၢအဘူးသ့ၣ်တဖၣ်န့ၣ် လၢအမံးနံး 10 ဒီး 11 မံးနံးအတီၢ်ပူၤန့ၣ် တုၤအ့စ့စ့လီၤ သမူသကိးသ့ၣ် တုၤအ့စ့လီၤ. ဒီးမ့ၢ်အဲၣ်ဒိးခးဝဲဒၣ် NATO အဝဲၤလီၢ်ခိၣ်သ့ၣ်လၢအဝဲဒၣ် Brazil န့ၣ် 17 မံးနံးအတီၢ်ပူၤစ့ၢ်ကီးန့ၣ်လီၤ. တဲဝဲဒၣ်ကဲန့ၣ် ဒီးအါန့ၢ်အန့ၣ်န့ၣ် တီဝဲဒၣ်ဒီး မ့ၢ်အဲၣ်ဒိးထီထီၣ်ဝဲဒၣ် nuclear စ့ၢ်ကီးန့ၣ်န့ၣ်လီၤ. ဒီးပမ့ၢ်က့ၤကွၢ်က့ၤမ့ၢ်နီၤ အ Oreshnik မ့ၢ်ဂ့ၤ အမျိာ်လၢ Russia အမျိာ်လၢအဂၤသ့ၣ်တဖၣ်န့ၣ် အဒိအမ့ၢ်အဲၣ်ဒိးခးတၢ်ဘၣ်ဖုး အမ့ၢ်အဲၣ်ဒိးခး Euro ဘၣ်ဖုးန့ၣ် အတမ့ၢ်ထဲ Oreshnik ဘၣ်ဒီး အမျိာ်လၢအတ့ပာ်စၢၤဝဲလၢညါကိးဝဲဒၣ်လၢ Kinzhal ဟါ Iskander ဟါ အမျိုးမျိုးသ့ၣ်တဖၣ်နာ်က့န့ၣ် အမ့ၢ်သးခးဝဲဒၣ်န့ၣ်အတုၤလီၤ. သနာ်က့လၢအ Oreshnik ဟါဒ်န့ၣ် အတၢ်ဂ့ၤလီၤဆီန့ၢ်ဝဲဒၣ် မျိာ်လၢအတ့ထီၣ်ဝဲဒၣ်ခဲလၢာ်အကျါ ဒီးဒ်သိးပတဲန့ၣ် အတ့ထီၣ်ဝဲတယံာ်ဒံးစ့ၢ်ကီးဘၣ် Oreshnik တခါအံၤမ့ၢ်နီၤ အစးထီၣ်တ့ထီၣ်ဝဲဒၣ်ဖဲ တချုးလၢအစးထီၣ်ဝဲဒၣ်တၢ်ဒုးလၢ Ukraine အဝဲအံၤဘၣ်လီၤဒီး တဆီဒီးတဆီဒီး အဝဲစးထီၣ် test ကွၢ်ဝဲဒၣ် အစးထီၣ် test ကွၢ်ဝဲဒၣ်ခးဘၣ်ဝဲဒၣ်ဖဲ Russia ဒီး Ukraine တၢ်ဒုးပျီပူၤမ့ၢ်နီၤ ဒီးထံၣ်ဘၣ်ဝဲဒၣ်လၢအတၢ်အိၣ်မဲာ်စီဒီန့ၣ်လီၤ. သနာ်က့ပမ့ၢ်က့ၤကွၢ်န့ၣ် Ukraine န့ၣ် ခးသဂၢၢ်ဆိဝဲဒၣ်န့ၣ်ဃာ်ဃ့ညါ ဒီးခဲခဲန့ၣ် Zelenskyy Ukraine အကီၢ်ခိၣ်တဲဝဲဒၣ်လၢ အအံၤန့ၣ် လိၣ်ဘၣ်ဒီးလံ, လိၣ်ဘၣ်ဒီးစ့ဒီးလံ, လိၣ်ဘၣ်ဒီးစုကဝဲၤဂ့ၤဒီးလံ, လိၣ်ဘၣ်ဒီးတၢ်ဒီသဒၢအါထီၣ်ဂ့ၤထီၣ်ကဒီးလံလၢ ကဘၣ်ကွၢ်ဆၢၣ်မဲာ်ကဒီးဝဲဒၣ်ဒီးဆူမဲာ်ညါ Russia မ့ၢ်ဟဲခးလီၤဒီး Oreshnik ခါအံၤမ့ၢ်အါထီၣ်အါထီၣ်မ့ၢ်နီၤ တဲဝဲဒၣ်ကကန့ၣ် ဒီး Russia တဲဝဲဒၣ်ကလဲၣ်နီၤ ယခးဝဲဒၣ် Ukraine Oreshnik missile တဘျီညါအံၤန့ၣ် တဲဝဲဒၣ်လၢတမ့ၢ်ယအဲၣ်ဒိးအိၣ်ဒီးတၢ်ကူၣ်အၢကူၣ်သီဒီး ယကခးဒီယုၢ်ခးဒီပျဲၢ် ယကခး တမ့ၢ်ဘၣ်နီၤ. ဘၣ်မနုၤလဲၣ် အဝဲတၢ်လၢ Russia န့ၣ် အတအဲၣ်ဒိးဝဲဒၣ်လၢ ပှၤကသ့ၣ်ညါအတၢ်ကူၣ်တၢ်လဲၤဘၣ်. ဒီးအဝဲကအိၣ်ဒၣ်မနုၤမတၤသ့ၣ်တဖၣ်န့ၣ် ပမ့ၢ်ဖးဝဲဒၣ်လၢ signal နီၤ လၢစာအဖီခိၣ်န့ၣ် အဝဲတၢ်ဒုးန့ၣ် အပတီၢ်ထီထီၣ် မၤဆူၣ်ထီၣ်တၢ်ဒုး ဒ်သိးလၢအဝဲဒၣ် Microprocessor ကီၢ်ခိၣ်တဲဝဲဒၣ် အဝဲန့ၣ်ဒ်သိးလၢပှၤသုတဆိကမိၣ်တၢ်အီၤကဲန့ၣ်တဂ့ၤဒီး ပှၤသုတပလီၢ်ပှၤသးတဂ့ၤအဂီၢ်န့ၣ် အဝဲတဲတမ့ၢ်ဘၣ်နီၤ. ခီဖျိသးလၢအပူၤကွံာ်တသီန့ၣ် လၢ Luhansk Ukraine ခးဝဲဒၣ်ယၤ ခးဝဲဒၣ်ယတၢ်လီၢ် ခးဝဲဒၣ်ယ border ကၠိ ပှၤကၠိဖိသံဝဲဒၣ်20ဘျဲၣ် အဃိသတးန့ၣ် ယမၤကၣ်က့ၤဝဲဒၣ်အဝဲသ့ၣ်န့ၣ်လီၤ. Ukraine တဲတမ့ၢ်ဘၣ်နီၤ အတဘၣ်ဃးဘၣ်နီၤ တမ့ၢ်လၢနတၢ်မၤကၣ်ယိယိဘၣ်နီၤ သဲးသဲးလၢနအဲၣ်ဒိးမၤထီဝဲဒၣ်တၢ်ဒုး အပတီၢ်အဃိသတးန့ၣ် ကဲ သိၣ်မှံၤသ့ၣ်ပျၢ်လီၤ defense မ့ၢ်မတၤဒု clear မတၤဒု မျိာ်လၢအဂ့ၤသ့ၣ်တဖၣ်န့ၣ် ဟဲမၤအါထီၣ်န့ၢ်ယၤန့ၣ်လီၤ. အဃိန့ၣ် သိၣ်မှံၤတရၢန့ၣ် အိၣ်ခံတတုၤလီၤဘၣ်နီၤ သိၣ်မှံၤလၢအယံၤတကျါဒ်ဘၣ်သ့ၣ် အကကိညါစဲး မ့ၢ်သိၣ်မှံၤလၢအအိၣ်လၢအလီၢ်ခံတရၢန့ၣ် ဒ်ဘၣ်ဂဲၤပျုၢ်ဂဲၤဆှးဖးရၤညါ ဒီးသိၣ်မှံၤတရၢနာ်က့န့ၣ် ဘၣ်မၤစၢၤ Ukraine တပတီၢ်ဒီး အဝဲသ့ၣ်လၢအကစၢ်တပတီၢ်နာ်က့န့ၣ် ဘၣ်အိၣ်ကတဲာ်ကတီၤသးလၢဆူမဲာ်ညါမ့ၢ် Russia ကဟဲမၤထီၣ်ကဲလဲၣ်ကဲလဲၣ်မ့ၢ်နီၤ အန့ၣ်တခါ ခဲခဲန့ၣ် ယကတဲဝဲဒၣ်ဆူမဲာ်ညါတခါလၢ အဝဲအံၤ နကထံၣ်ဝဲဒၣ်လၢ video တခါအံၤန့ၣ် သမူသကိးသ့ၣ် မုၢ်မဆါတနံၤညါအံၤနီၤ တၢ်လၢပဘၣ်ပာ်သူၣ်ပာ်သးန့ၣ် အကဲဝဲဒၣ် တၢ်ဒုးခဲခဲပှၤသူအါလၢ drone ဒီးအပှ့ၤဘၣ် ဒီးအမၤတၢ်နာ်က့တကဘူၣ်ဘၣ်ဒ်သိးပတဲမ့ၢ်နီၤ drone ခးတၢ်ယံၤခးတၢ်ဘူး drone ထံလာ် drone ထံဖံးထံဖံးခိၣ် drone မနုၤမတၤသ့ၣ်တဖၣ်န့ၣ်မ့ၢ်နီၤ ဒီးခဲခဲန့ၣ် Ukraine န့ၣ် တကပၤန့ၣ် အဝဲသ့ၣ်ဃုဝဲဒၣ်ပှၤသးစၢ်လၢအဖံးအဖံးမ့ၢ်နီၤ ဒီးဟ့ၣ်အိၣ်ဒီးတၢ်ပြၢ ပမ့ၢ်တဲခဲခဲန့ၣ် အဝဲသ့ၣ်မၤတၢ်ပြၢ ကဲတဂၤ team တဂၤ team နဖှဲးယဖှဲး ထုးထီၣ်တ့ထီၣ်သုကစၢ် drone နီၤ ဒီးကဲမတဂၤလၢ drone မတဂၤလၢတ့ထီၣ် drone ဂ့ၤတၢ် မတဂၤ drone လၢအပတီၢ်ထီကတၢၢ်သူအီၤသ့လၢမတၤဒုဂီၢ်မတၤဒုဂီၢ်နီၤ ခဲန့ၣ် အဝဲသ့ၣ်ဟဲပြၢလီၤအသး ဒီးပှၤလၢအမ့ၢ်ဖျဲးကတၢၢ်န့ၣ် ကန့ၢ်ဘၣ်ဒီးခိၣ်ဖးတကးဒံးဘၣ်န့ၣ် အဝဲသ့ၣ်န့ၣ် ပှၤကသူအီၤလၢဆူမဲာ်ညါအထံအကီၢ် ကတ့ထီၣ်န့ၢ်ဝဲဒၣ်အထံအကီၢ် drone တၢ်စုတၢ်ကဝဲၤအဂီၢ် တခါဒီးတခါဒၣ်ဝဲစုာ်စုာ်မ့ၢ်နီၤ ဘၣ်မနုၤဃိလဲၣ် တဲဝဲဒၣ်လၢ Ukraine အကီၢ်န့ၣ် ပှၤသးစၢ်သ့ၣ်တဖၣ်န့ၣ်န့ၣ် ဘၣ်ဃးလၢတၢ်တ့ထီၣ် drone ခဲခဲန့ၣ် အဝဲသ့ၣ်သးစဲဝဲဒၣ်အါမး ဒီးအဂၤတမံၤခီဖျိသးလၢတၢ်ဒုးသ့ၣ်တဖၣ်န့ၣ် ပှၤကသူအီၤအါဘၣ်ဝဲဒၣ်လၢ drone မုၢ်မဆါတနံၤအဃိန့ၣ် လိၣ်ဝဲဒၣ်ပှၤသးစၢ်လၢကစ့ၣ်မုၢ်စါဘၣ်ဃးလၢတၢ် control drone တၢ်တ့ထီၣ် drone တၢ်ခး drone သ့ၣ်တဖၣ်န့ၣ်မ့ၢ်နီၤ ဒီး ခဲခဲအံၤန့ၣ် ပှၤမ့ၢ်တဲဝဲဒၣ်လၢ ပှၤမ့ၢ်ထၢဝဲဒၣ်သုးလၢ မ့ၢ်ဘၣ်လဲၤဒုးဝဲဒၣ်လၢတၢ်မဲာ်ညါနီၤ နဘၣ်လဲၤကဲသုးလၢနထံကီၢ်နီၤ ပှၤကလုာ်အဂီၢ်န့ၣ် ပှၤတမိၣ်သးလဲၤအါလၢၤဘၣ် ပှၤသးစၢ်သ့ၣ်တဖၣ်န့ၣ် အဝဲ အတအဲၣ်ဒိးလဲၤလၢတၢ်ဒုးပျီအါအါဘၣ် ဒီး instead of ကလဲၤဝဲဒၣ်လၢကလဲၤဝဲဒၣ်လၢတၢ်ဒုးပျီအခၢၣ်စးန့ၣ် အဝဲသ့ၣ်န့ၣ်ဂဲၤလိာ်ဝဲဒၣ်အါလၢ technology လၢကတ့ထီၣ်အထံ ကတ့ထီၣ် drone သ့ၣ်မတၤသ့ၣ်မ့ၢ်နီၤ အဃိန့ၣ် ကဲထီၣ်ဝဲဒၣ်တၢ်ခွဲးတၢ်ယာ်လၢပှၤသးစၢ်အဂီၢ်တဒူၣ်တဖုလၢအဝဲသ့ၣ်မ့ၢ်တအဲၣ်ဒိးလဲၤဒုးတၢ်လၢကစၢ်ဘၣ် လဲၤလၢတၢ်မဲာ်ညါလၢကစၢ်ဘၣ်န့ၣ် ကဲနသုဘၣ်မၤတၢ်တမံၤမံၤမ့ၢ်နီၤ လၢထံကီၢ်ဒီးပှၤကလုာ်အဂီၢ် ပှၤထၢနၤသုးနလဲၤတမုာ်ဘၣ် အဃိန့ၣ် နမၤမနုၤကသ့လဲၣ် နကဘၣ်မၤတမံၤန့ၣ်လီၤ တ့ၢ်လံ ကဲမ့မ့ၢ်ဒ်န့ၣ် ယကမၤဒ်အံၤနီၤ ယကဒုးအိၣ်ထီၣ်ဝဲဒၣ်ယဖှဲးစံ ယကတ့ထီၣ် drone မးလၢယကဒီသဒၢဝဲဒၣ်ယထံကီၢ်ပှၤလၢ အကဲဝဲဒၣ်တၢ် ပကတဲဝဲဒၣ် အကဲဝဲဒၣ်သုးတဖုစ့ၢ်ကီးလၢမ့ၢ်တလဲၤဒုးတၢ်နီၢ်ကစၢ်ဘၣ်နာ်က့န့ၣ် သုးတဖုလၢအဂဲၤလိာ်ဝဲဒၣ်လၢ drone လၢ technology လၢ မၤစၢၤဝဲဒၣ်ဒီးဒီသဒၢဝဲဒၣ်အထံအကီၢ်န့ၣ်လီၤ. အအံၤတခါလၢ Ukraine န့ၣ် ပမ့ၢ်တဲန့ၣ် ဒုးသခူထီၣ်န့ၢ်ဝဲဒၣ်ပှၤသးစၢ်အခံ မ့ၢ်တမၤကဲကဲဘၣ်န့ၣ်ဒီး မ့မ့ၢ်လဲၤဒုးတၢ်လၢတၢ်မဲာ်ညါလဲၤလိာ်တၢ်နံၣ်ယံာ်ပှဲၤလီၤဒီး ဒ်သိးပတဲန့ၣ် လၢအစံၣ်ပူၤတရၢန့ၣ် စံၣ်လၢအသုးသးရၢန့ၣ်သုးနီၤ အအိၣ်တ့ၢ်ရၢန့ၣ် လဲၤတမုာ်ဘၣ်ဒီးဘၣ်လဲၤအဃိဒီး တၢ်ဒ်အံၤသုတအိၣ်တဂ့ၤဒီး ထံဖိကီၢ်ဖိသးစၢ်သ့ၣ်တဖၣ်န့ၣ် အသးသုတဟီၣ်န့ၣ် အဝဲသ့ၣ်ဃုန့ၢ်ဝဲဒၣ်ကျဲလၢအသီသီ ဒီးတမ့ၢ်တၢ်လၢအကလီကလီဘၣ် လၢအဝဲသ့ၣ်မၤဝဲဒၣ်တၢ်ရဲၣ်တၢ်ကျဲၤတခါအံၤ project တခါအံၤန့ၣ် ကဲဘျုးစ့ၢ်ကီးဝဲဒၣ်လၢတၢ်ဒုးတၢ်ယၤအဂီၢ်ခီဖျိသးလၢ ပှၤသူဝဲဒၣ် drone အါမးလၢတၢ်ဒုးမုၢ်မဆါတနံၤညါအံၤန့ၣ်လီၤ. ဒီးအဝဲတထံၣ်ယကတဲဝဲဒၣ်ကအံၤ သုကကွၢ်ဝဲဒၣ် တၢ်တခါအံၤန့ၣ် ကဲဝဲဒၣ်ဘၣ်ဃးလၢ Russia Ukraine ခးလိာ်သး နကွၢ်မးတၢ်ဟးဂူာ်ဟးဂီၤလီၤပှဲၤလီၤပှီၤလီၤပျံၤလီၤဖုးဒီး အဝဲအံၤနီၤ Ukraine ကီၢ်ခိၣ် Zelensky လဲၤလီၤကွၢ်တၢ်လၢကစၢ်လၢအနီၢ်ကစၢ်လီၤမးနီၤအံၤ လဲၤဝဲဒၣ်လၢတၢ်ဒုး တၢ်ခးလီၤဝဲဒၣ်အဝဲသ့ၣ်အခိဝ့ၢ်တၢးသ့ၣ်တဖၣ်မးနီၤ ဒီးဖဲန့ၣ် နကထံၣ်ဝဲဒၣ်လၢတၢ်တခါအံၤနီၤ တဲဝဲဒၣ်ကအံၤ Poland န့ၣ် ခဲခဲ တဲဝဲဒၣ်အဒိးန့ၢ်ဘၣ်ဝဲဒၣ်ကဘီယူၤ F-18 တစု တစုန့ၣ် သၢဘ့ၣ်ဝဲအဲၣ်ဒိးတဲဝဲဒၣ် F-18 နီၤ ဒီးအဝဲ Poland န့ၣ် အဝဲ ခီပညီ contract အိၣ်ဝဲဒၣ်လၢ အကပှ့ၤဝဲဒၣ်အမဲရကၤကဘီယူၤ F-18 န့ၣ် 32 ဘ့ၣ် သနာ်က့လၢထံလၢသီမးန့ၣ် အတၢ်ပီဟဲတုၤဝဲဒၣ်သၢဘ့ၣ်ဒဲးလီၤ. ဒီးဟဲတုၤလီၤဝဲဒၣ်လၢအကီၢ်ဂ့ၤလံ ကၠီလီၤဝဲဒၣ်လၢအကဘီယူၤပျီ စကနၤလံနီၤ ကဲ 32 ဘ့ၣ် မ့ၢ်တန့ၢ်ဆိဘၣ်နာ်က့ မ့ၢ်န့ၢ်ဆိသၢဘ့ၣ်န့ၣ်နီၤ အဝဲသ့ၣ်သးခုဝဲဒၣ် သးခုဝဲဒၣ်ဖးဒိၣ်ညါ လၢအန့ၢ်ဘၣ်ဝဲဒၣ် အမဲရကၤကဘီယူၤ F-18 ဒ်သိးပတဲန့ၣ် အမဲရကၤကဘီယူၤခဲလၢာ်အကျါန့ၣ် F-18 န့ၣ် အကဲစးလဲၣ်လီၤ. မ့မ့ၢ်ဆီန့ၣ်ဆီဖါလၢအဂ့ၤကတၢၢ်ဒိၣ်တၢ်ဂ့ၤကတၢၢ်အပှ့ၤဒိၣ်ကတၢၢ်က့တမံၤမ့ၢ်နီၤ ဒီးအဝဲန့ၣ်န့ၣ်ဒီးမ့ၢ်ဘၣ်ခးဝဲဒၣ် nuclear န့ၣ်က့ လၢကဘီယူၤခးတၢ်ခဲလၢာ်အကျါ ဝဲပလဲၤသးမ့ၢ်နီၤ ချ့ဒိၣ်မး stealth မ့ၢ်န့ၣ် အဝဲအံၤလၢ Poland န့ၣ် သးခုဝဲဒၣ်ဒိၣ်မးဒီးတဲဝဲဒၣ်လၢအဝဲအံၤန့ၣ် ကမ့ၢ်ဝဲဒၣ် Poland ကကဲထီၣ်ဝဲဒၣ်ကီၢ်တဘ့ၣ်လၢခဲခဲအံၤန့ၣ် အဝဲသ့ၣ်ကဒီသဒၢဝဲဒၣ်အကစၢ်ကီၢ် ဒီးဒီသဒၢအကစၢ်ကီၢ်န့ၣ်အသိးန့ၣ် ကဒီသဒၢစ့ၢ်ကီးဝဲဒၣ် NATO အကီၢ်န့ၣ်လီၤ. ဘၣ်မနုၤဃိလဲၣ် အကစၢ်န့ၣ်ကကဲ NATO မ့ၢ်နီၤ အဃိန့ၣ် ကဒီသဒၢကစၢ်ကီၢ်ဒီးကဒီသဒၢဝဲဒၣ် NATO စ့ၢ်ကီးန့ၣ်လီၤ. ဒီးတမ့ၢ်လၢ Europe ထံကီၢ်ခဲလၢာ်န့ၣ် အအိၣ်ဝဲဒၣ်ဒီး အမဲရကၤကဘီယူၤ F-18 ကိးဘ့ၣ်ဒဲးတမ့ၢ်ဘၣ်နီၤ အိၣ်စှၤကီးလီၤ. ဒီးဒ်သိးတနီၤနီၤန့ၣ် ကပှ့ၤလၢသီဘီလဲၣ် ခီဖျိသးလၢမုၢ်မဆါနံၤညါအံၤ တၢ်အိၣ်သးတဂၢၢ်တကျၢၤလၢတၢ်ဒုးတၢ်ယၤအဃိန့ၣ်ဒီး တနီၤမၤအါထီၣ်ကျိၣ်စ့လၢဂုာ်ကျဲးစၢးကရီပှ့ၤဝဲဒၣ်အမဲရကၤကဘီယူၤသနာ်က့န့ၣ် တ့ကဘီယူၤကကဲထီၣ်တဘ့ၣ်တဘ့ၣ်န့ၣ် တမ့ၢ်တၢ်လၢအန့ၢ်ချ့ချ့စ့ၢ်ကီးဘၣ်. ဒီးခဲကဲဒီးစံးဘှါယဲအတၢ်ဒုးဖဲန့ၣ် ဒီးမတၤဒုးအတၢ်ဒုးဖဲန့ၣ် ဒီး delay သးလၢ technology အမ့ၢ် cheap ခီမ့ၢ်နီၤ. ဘၣ်မနုၤဃိလဲၣ် တၢ်သ့ၣ်တဖၣ်အံၤဒ်န့ၣ် ဒ်သိးလၢတရူးဒီး အမဲရကၤန့ၣ် ဘၣ်ဃးလၢ trade ဘၣ်ဃးလၢ tariff တၢ်ခိတၢ်သွဲတၢ်ဒုးအဃိန့ၣ်ဒီး ဘၣ်ဃးလၢ rare earth တၢ်ဆှၢန့ၢ်ဝဲဒၣ်အမဲရကၤနာ်က့န့ၣ် တဘၣ်လီၢ်ဘၣ်စးဒ်သိးလၢအပူၤကွံာ် ကဲပိာ်ထွဲထီၣ်ခံလၢတၢ်ဂ့ၢ်တဘျုးမံၤတဘျုးခါအဖီခိၣ်န့ၣ်ဒီး အမဲရကၤန့ၣ် တ့ကဘီယူၤမးတချုးလီၤခံဘၣ်နီၤ. ပှၤလီၢ်ကီအကဘီယူၤခးတၢ် ပှၤလီၢ်ကီအတၢ်စုတၢ်ကဝဲၤန့ၣ် ဒီဒူၣ်ဒီထၢ လၢအတ့ဝဲတချုးလီၤခံဘၣ်ဒီး ခဲကဲဒီးအကစၢ်တမၤဒီးတၢ်ဒုးက့ၤ အဃိန့ၣ်ဒီး ကဘၣ်ပာ်ဝဲဒၣ်လၢအကစၢ်ဂီၢ်က့ၤ ကဘၣ်မၤဆိဝဲဒၣ်လၢအကစၢ်ဂီၢ်က့ၤ ဒီးထံကီၢ်လၢအ sign ပာ်ဝဲဒၣ်တၢ်အၢၣ်လီၤလၢကပှ့ၤဝဲဒၣ်အမဲရကၤကဘီယူၤ F-18 မ့ၢ်ဂ့ၤ 15 မ့ၢ်ဂ့ၤ 16 မ့ၢ်ဂ့ၤ အိၣ်ဒီဒူၣ်လၢ Middle East နာ်က့ အိၣ်စ့ၢ်ကီးဒ်သိး Saudi မ့ၢ်ဂ့ၤနီၤ UAE မ့ၢ်ဂ့ၤ အဝဲသ့ၣ်တန့ၢ်ဘၣ်ဝဲဒၣ်ဒံးဘၣ်နီၤ sign ပာ်ဝဲဒၣ်န့ၣ် လၢတဘျုးနံၣ်လံ ဟဲတဘျီမးတဘ့ၣ်ခံဘ့ၣ် ဟဲတဘျီမးခံဘ့ၣ်သၢဘ့ၣ် ကဲတမံၤန့ၣ် ဒီးပှၤလၢအ sign ပာ်သ့ၣ်တဖၣ်နာ်က့န့ၣ် တမ့ၢ်လၢအန့ၢ်ပဝဲဒံးဘၣ်အဖီခိၣ်န့ၣ်ဒီး အဝဲလီၤတံၢ်လံ ပမ့ၢ်ကွၢ်လၢ market အီၤဒီး မ့ၢ်ဘၣ်ဃးလၢအမဲရကၤတၢ်စုတၢ်ဝဲၤဒီး ပှၤလီၢ်ကီပှၤပှ့ၤကဒါဝဲဒၣ်ခဲကဲဒီဒူၣ်ဒီထၢလၢ ပှၤကဒီသဒၢဝဲဒၣ်ပှၤကစၢ်ကီၢ်အဂီၢ်အံၤန့ၣ် တချုးလီၤခံလၢၤဘၣ်နီၤ တ့ကဘီယူၤမ့ၢ်ဂ့ၤ တ့မျိာ်မ့ၢ်ဂ့ၤ တ့မ့ၢ်သ့ၣ်တဖၣ်န့ၣ်ဒီး ပမ့ၢ်တဲလၢတၢ်ဟဲနုာ်တကပၤဒီးဖးဂ့ၤညါ တ့မ့ၢ်ချ့ဒီးန့ၢ်က့ချ့ တ့မ့ၢ်န့ၢ်အါဒီးန့ၢ်က့အါလီၤ ဘၣ်မနုၤဃိလဲၣ် တၢ်ပှၤကပှ့ၤဒၣ်န့ၣ် line လီၤဃာ်သးဒီဒူၣ် ဒီးပှၤပှ့ၤပာ်ဃာ်လံ ပှၤပှ့ၤပာ်ဃာ်လံလၢ contract ပူၤ ပှဲၤဘ့ၣ်ဝဲဘ့ၣ်နာ်က့န့ၣ် ပှၤတန့ၢ်ဘၣ်ကိးဘ့ၣ်ဒဲးဘၣ်န့ၣ် အိၣ်စ့ၢ်ကီး ဒီး Poland မးန့ၣ် ပီၣ်န့ၢ်ဘၣ်သၢဘ့ၣ်လၢသီလီၤနာ်က့န့ၣ် အကစၢ်သးခုဝဲဒၣ်တလဲၤကိၢ်မ့ၢ်နီၤ သးခုဝဲဒၣ်ဒိၣ်မးဒီးကွၢ်တကိးဝဲဒၣ်အတၢ်ယူၤနၤ ကွၢ်တကိးဝဲဒၣ်အတၢ်ယူၤလၢတၢ်ဖးဖီန့ၣ်ဒီး တဲဝဲဒၣ်မ့ၢ်တၢ်သးခုတခါဒိၣ်မးလၢ Poland န့ၣ် န့ၢ်ဘၣ်ဝဲဒၣ် F-18 လၢအမဲရကၤကဘီယူၤစးလဲးတခါအံၤန့ၣ်လီၤ. ဒီးအဝဲသ့ၣ်နာ်ဝဲဒၣ်လၢဆူမဲာ်ညါဒီး ကဒီသဒၢဝဲဒၣ်သးမူကပိာ်လိၤမူနီၢ်န့ၣ်လီၤနီၤ. အအံၤတခါလၢပတဲဘၣ်လိာ်သးန့ၣ်လီၤ. သမူသကိးလၢတၢ်ကစီၣ်တဘိအံၤ တၢ်ဘျုးဒိၣ်မးနီၤ တဲလၢအံၤစဲးလၢန့ၣ်စဲး ဒီးသမူသကိးသ့ၣ်တဲတဲတၢ်ကစီၣ်ဟးဒိးတဘၣ်လဲၣ် အဝဲ တၢ်ဒုးတၢ်ယၤဒီးအိၣ်ဝဲ Russia Ukraine တပဲ ဒီးအိၣ်ဝဲဒၣ်ဖဲ Iran ဒီးအမဲရကၤတပဲ တဲတဲတၢ်ခံပဲအံၤဘျီလီၤဂာ်တၢ်လီၤတိၢ်တၢ်လီၤဆီတအိၣ် တဲဝဲဒၣ်လၢဂၤတဲတၢ်အိၣ်ဆူၣ်အိၣ်ချ့လီၤဂာ်ပှၤတကနၣ် မ့ၢ်ဘၣ်တဲကမနုၤလဲၣ် ဒီးတၢ်ကစီၣ်ဒီးဟဲမၤဒ်သိးလၢတမ့ၢ်ဝဲဒၣ်လၢဘၣ်ဃးလၢ global လၢထံဒိၣ်ကီၢ်လဲၢ်တၢ်ကစီၣ်ဒ်သိးလၢ မ့ၢ်တၢ်ဒုးတၢ်ယၤထံဒိၣ်ကီၢ်သ့ၣ်တမ့ၢ်ဘၣ် ဒ်သိးခဲတၢ်ကစီၣ်ဟဲဝဲဒၣ် အဆူၣ်တခါလၢ သုထံၣ်အပှၤလၢအလီၤဖးတရံးဝဲဒၣ်လၢ လါအီကီၢ်မ့ၢ်နီၤ လီၤဖးတရံးဝဲဒၣ်လၢလ့ကိပူၤလၢအဝဲသ့ၣ်လဲၤဃုဝဲဒၣ်ထူဆၢကတီၢ်တခါန့ၣ် တၢ်ကစီၣ်တခါအံၤဟဲဖးအါညါ ပှၤကွၢ်ပှၤ follow ဖးရးညါ ယကွၢ်ကွၢ်ကွၢ်ဟဲဒုတဘျုးသီလံ တၢ်ယကဘၣ်တဲ မ့ၢ်ယတတဲ ယမ့ၢ်တဲမ့ၢ်ပှၤကနၣ် ပှၤကနၣ်ယၤသ့ၣ်ညါဘၣ် ဒ်လဲၣ်ဒ်လဲၣ်ယၤဟီဒ်န့ၣ် ယနီၢ်ကစၢ်န့ၣ် ယ focus ဝဲဒၣ်အါလၢ ဘၣ်ဃးလၢအဝဲပှၤထံကီၢ်ဂၤတၢ်စုတၢ်ကဝဲၤတၢ်ဒုးတၢ်ယၤထံရူၢ်ကီၢ်သဲးသ့ၣ်တဖၣ်န့ၣ် ယပာ်အီၤလၢတၢ်မဲာ်ညါဆိမ့ၢ်နီၤ ယကတဲဆိတၢ်သ့ၣ်တဖၣ်န့ၣ်ဒီး ဘျီတခီၣ်ဒီးမ့ၢ်ဘၣ်တဲတၢ်လၢအဂုၤအဂၤဒီး ပတဲန့ၢ်လိာ်သးက့န့ၣ်မ့ၢ်နီၤ ဒ်လဲၣ်ဒ်လဲၣ်ဒီးကိးဂၤဒဲးတၢ်ဘျုးလီၤ လၢအဝဲသုဒိကနၣ်ဝဲဒၣ်တၢ်ကစီၣ်တဘိန့ၣ်မ့ၢ်နီၤ တၢ်ဘျုးလီၤ.